ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ်သီ 20, 2022 ဒီး ပကမၤလိသကိးလံာ်ဝံယံးရမံယၤ အဆၢဒိၣ် 51 အဆၢဖိ 1 ပတုၤလၢ 64 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နလၢပှဲၤဒီးတၢ်ဘျုးတၢ်ဖှိၣ် တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်ကညီၤသးကညီၤအဃိသတးဒီး ပစံးဘျုးက့ၤနၤဒီးပဘါထီၣ်နၤလီၤ. ကတီၢ်နၣ်ရံၣ်လၢတၢ်တလၢတပှဲၤအပူၤလီၤ. ပသုးမုၢ်ဃီသးဆူကစၢ်ယွၤအအိၣ်, ကစၢ်ယွၤကွၢ်လီၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ကစၢ်ဒုးလၢပှဲၤက့ၤပှၤ လၢနကလုၢ်နကထါတၢ်မ့ၢ်တၢ်တီဒၣ်ဝဲအဃိ ပဝဲတဂၤဘၣ်တဂၤ ဟံၣ်ဖိဃီဖိ ဒူၣ်ထၢဒူသဝီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ကီၢ်ဖိလံၤ ခဝ့ၡၢၣ်ဖိလံၤ တၢ်အိၣ်ဖှိၣ်ဖိလံၤ ခဲလၢာ် ကစၢ်ကွၢ်က့ၤပှၤ ဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယံးရမံယၤ အဆၢဒိၣ် 51 အဆၢဖိ 1 ပတုၤလၢ 64 အတၢ်ဂ့ၢ်မိၢ်ပှၢ် ဒ်ခ့ခါကျိာ်အသိးဒ်ဒီး အိၣ်ဝဲဒၣ်ဃုဘီနွံဘီ ဃိးဘီခွံဘီညါန့ၣ်လီၤ. အဝဲအံၤန့ၣ်န့ၣ် တၢခါန့ၣ်တဲဒၣ်လၢ တၢ်စံၣ်ညီၣ်ကွီၢ်ဘၤဘူလိၣ်အလိၤ, ဒီးခံခါတခါန့ၣ် တၢ်သးဝံၣ်စံးထီၣ်ပတြၢၤကစၢ်ယွၤတယုၢ်, သၢခါတခါန့ၣ် ယွၤအခံၣ်ခူၣ်, လွံၢ်ခါတခါန့ၣ်န့ၣ် ကီၢ်ဘၤဘူလိၣ်အတၢ်ဘၣ်စံၣ်ညီၣ်, ယဲၢ်ခါတခါန့ၣ်န့ၣ် ယွၤကမၤ စၢၤကီၢ်အံၣ်စရ့လး, ဃုခါတခါန့ၣ် ကီၢ်ဘၤဘူလိၣ်အတၢ်ဟဲဝံ, နွံခါတခါန့ၣ် ယွၤအတၢ်ကစီၣ်ဆူပှၤအံၣ်စရ့လးဖိတဖၣ်လၢအိၣ်လၢကီၢ်ဘၤဘူလိၣ်အပူၤ, ဃိးခါတခါန့ၣ်န့ၣ် ကီၢ်ဘၤဘူလိၣ်အတၢ်ဟးဂီၤအါထီၣ်, ခွံခါတခါန့ၣ် စံးဝံယံးရမံယၤအတၢ်ကစီၣ် ဘၣ်တၢ်ဆှၢအီၤဆူကီၢ်ဘၤဘူလိၣ်, အဝဲအံၤန့ၣ် ခဲလၢာ်ခဲဆ့န့ၣ်လီၤ. အဝဲဒ်ခ့ခါကျိာ်အသိးဒ်ဒီး ပာ်ဖျါထီၣ်ဝဲဒၣ်အါအါဂီၢ်ဂီၢ်လီၤ. ဒီးလၢကလီၤဝါကျိာ်န့ၣ်န့ၣ်ဒီး တဲဒၣ်လၢ ပကမၤလိသကိးဒ်ဒီး ပကမၤလိသကိးဒ်ကလီၤဝါကျိာ်အတၢ် အခီပညီန့ၣ်န့ၣ် နီၤဖးန့ၢ်ပှၤအသိးန့ၣ်လီၤ. တၢတခါန့ၣ် God vengeance against Babylon, ခံခါတခါန့ၣ်န့ၣ် God's sovereignty over Babylon, ဒီးသၢခါတခါန့ၣ် God revenge, ကစၢ်ယွၤန့ၣ်အိၣ်ဒီး vengeance အတၢ်မၤဆၢက့ၤ revenge မၤကဒါက့ၤ on Babylon, ဒီးလွံၢ်ခါတခါန့ၣ် the warning to the remnant in Babylon, ပှၤလၢအိၣ်တ့ၢ်စှၤဒံစှၤဂၤကဲန့ၣ် ဘၣ်တၢ်ဟ့ၣ်ပလီၢ် warning, ဒီးယဲၢ်ခါတခါန့ၣ် certainty of Babylon's fall, ဝဲဘၤဘူလိၣ်လီၤမၢ်န့ၣ် လီၤတံၢ်ဝဲလီၤ. ဒီးဃုခါတခါန့ၣ်န့ၣ် the repayments of Babylon, ဝံၤဒီးနွံခါတခါန့ၣ်န့ၣ် Syria symbolic mission, ဝဲခဲလၢာ်ခဲဆ့န့ၣ် အိၣ်ဝဲဒၣ်နွံခါန့ၣ်လီၤ. ဝဲဒ်ဒီး ပကမၤလိအီၤဒ်ဒီး ပမၤလိအီၤဃုခါလီၤ. ဒီးတၢ်ဂ့ၢ်မိၢ်ပှၢ်လၢပဂီၢ်န့ၣ် ပပာ်လီၤဒၣ် ညီညီဖီလီၤ. ဘူလိၣ် ယွၤစံၣ်ညီၣ်လီၤဘျၢ တဆီဆီတၢ်အၢခဲဘၢအံၤန့ၣ်လီၤ. တုၤဒၣ်လဲာ်လၢခံန့ၣ်ဒီး အဝဲဒၣ်ကဟးဂီၤကွံာ်ခဲလၢာ်ခဲဆ့လီၤ. ဘူလိၣ် ယွၤစံၣ်ညီၣ်လီၤဘျၢ တဆီဆီတၢ်အၢခဲဘၢအံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 9 ဒီးအဆၢဖိ 15 န့ၣ်လီၤ. အဆၢဖိ 9 ဒီးအဆၢဖိ 15 လီၤ. အဆၢဖိ 9 န့ၣ်စံးဝဲဒၣ်, ပဘီဘၤဘူလိၣ်အတၢ်ဆါဘၣ်ဆၣ်ဒီးဘျါတသ့ဘၣ်. အခီပညီန့ၣ် အဝဲဒၣ်ကဟးဂီၤဝဲဒၣ်တဆီတဆီ, လဲၤသဒၣ်အီၤတက့ၢ်, လဲၤသကိးတဂၤဆူကီၢ်ဒၣ်ဝဲ တဂၤဆူကီၢ်ဒၣ်ဝဲတက့ၢ်. အဂ့ၢ်ဒ်အံၤ, တၢ်စံၣ်ညီၣ်ထီၣ်ဆူမူခိၣ်ဒီးထီၣ်ထီ ပၢၢ်လၢတၢ်အၢၣ်လီၤ. အခီပညီန့ၣ် အတၢ်အၢတၢ်သီယဲန့ၣ်န့ၣ် အဝဲကစၢ်ယွၤကစံၣ်ညီၣ်အီၤဒီးအတၢ်အၢတၢ်သီယဲန့ၣ် ထီၣ်ဘးပၢၢ်တုၤလၢမူခိၣ်အံၤန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်အဂၤတမံၤအံၤန့ၣ် မ့ၢ်ဖဲအဆၢဖိ 15 န့ၣ်စံးဝဲဒၣ် တ့ၢ်လီၤဝဲလၢဟီၣ်ခိၣ်စိကမီၤ မၤကျၢၤဟီၣ်ခိၣ်လၢအတၢ်ကူၣ်သ့, မၤကျၢၤဟီၣ်ခိၣ်လၢတၢ်ကူၣ်သ့, ဒီးတလၢ်ထီၣ်မူခိၣ်လၢအတၢ်ကူၣ်တၢ်ဆးလီၤ. လံာ်စီဆှံတတီၤအံၤန့ၣ် အတၢ်ဂ့ၢ် အတၢ်ကလုၢ်ထူ တၢ်လၢကစၢ်ယွၤန့ၣ် အိၣ်ဒီးတၢ်စိတၢ်ကမီၤလၢတၢ်ဘၣ်တ့ခဲလၢာ်အဖီခိၣ်, တ့လီၤဝဲဟီၣ်ခိၣ်လၢအစိကမီၤ မၤကျၢၤလၢၢ်ခိၣ်လၢအတၢ်ကူၣ်သ့, အခီပညီန့ၣ် ဝဲန့ၣ်ဒ်သိးလၢၢ်ဆၢန့ၣ် ကကျၢၤန့ၣ် ပဘၣ်မၤလၢ cement ဘံလၢမ့ၢ်ဝဲဒၣ် မထံထူၣ်ကမုာ်မဲာ်ဝဲဒၣ်ဒီး ပဘၣ်မၤ, ဒီးအဝဲဒ်ဒီးလၢအတၢ်ကူၣ်သ့န့ၣ် ကစၢ်ယွၤန့ၣ် မၤကျၢၤဒံးဃာ်ဝဲဒၣ် လၢၢ်ခိၣ်လ့ခိၣ်ဆၢန့ၣ် ကျၢၤတဘျီဃီမးနီၤ, နမၤလီၤပှီၢ် နတိသ့ၣ်ဖးတညီအဝဲန့ၣ် ကစၢ်ယွၤအတၢ်ကူၣ်သ့မၤကျၢၤဒံးဃာ် အဝဲန့ၣ်မ့ၢ်တၢ်ကလုၢ်ထူလၢပဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ် တၢ်လၢယတဲဒ်ဒီး နမ့ၢ်ဘါကလံၤန့ၣ် ကလံၤကမၤဟးဂီၤနၤလီၤ. နမ့ၢ်ဘါတၢ်ထူးတၢ်တီၤန့ၣ်ဒီး တၢ်ထူးတၢ်တီၤန့ၣ်န့ၣ် အခီပညီန့ၣ်န့ၣ် ကမၤဟးဂီၤနၤလီၤ. နမ့ၢ်ဘါတၢ်စုကဝဲၤဒီး တၢ်စုကဝဲၤန့ၣ် ကမၤဟးဂီၤနၤ, နမ့ၢ်ဘါတၢ်ဂီၤတၢ်ဖီၣ်ဒီး တၢ်ဂီၤတၢ်ဖီၣ်န့ၣ်ကမၤ, နမ့ၢ်ဘါကစၢ်ယွၤဒ်ဒီး ကစၢ်ယွၤန့ၣ် ကဆိၣ်ဂ့ၤနၤလီၤ. အဝဲန့ၣ်တၢ်လၢယတဲဒၣ်ဝဲ ယစံးန့ၢ်ဖဲအဆၢဖိ 1 လီၤ. ယွၤစံးဒ်အံၤ, ကွၢ်ကွၢ်, ယကဒုးဟဲကလံၤမၤဟးဂီၤတၢ်ထီဒါဘၤဘူလိၣ်လီၤ. တၢ်လၢဘၤဘူလိၣ်န့ၣ် အဝဲသ့ၣ်ဘါဒၣ် the god of storm, နာ်ဝဲဒၣ်လၢအခီပညီန့ၣ် ကလံၤန့ၣ်ဆူၣ်အါဒံးလီၤ. နမၤဂၢၢ်အီၤတညီတသ့ဘၣ်, ဘါဝဲဒၣ် Marduk, အဝဲန့ၣ် the god of storm. ဒီးဖဲအံၤန့ၣ်န့ၣ်ဒီး အဆၢဖိ 1 န့ၣ်စံး, ကွၢ်ကွၢ်, ယဒုးဟဲထီၣ်ကလံၤမၤဟးဂီၤတၢ်ထီဒါဘၤဘူလိၣ်. ဘါကလံၤဒီးကစၢ်ယွၤန့ၣ် မၤဟးဂီၤက့ၤအီၤလၢကလံၤလီၤ. ကစၢ်ယွၤအစိကမီၤဒိၣ်န့ၢ်ဒံး အခီပညီန့ၣ် အယွၤလၢအဘါ အကလံၤအယွၤလၢအဘါဝဲလီၤ. ဒီးထီဒါပှၤအိၣ်ဝဲဆိးဝဲလၢယံၤဒၣ်အကျါလီၤ. အဝဲန့ၣ်မ့ၢ်တၢ်မၤ တၢ်ကတိၤလၢညါလီၤ. အဃိသတးန့ၣ်ဒီး ပမ့ၢ်ဘါယွၤန့ၣ် ယွၤန့ၣ်ဒိၣ်န့ၢ်တၢ်စိတၢ်ကမီၤအဂၤခဲလၢာ်ခဲဆ့, ဒီးကမၤပူၤမၤဖျဲးပှၤ ကဆိၣ်ဂ့ၤပှၤလီၤ. နမ့ၢ်ဘါတၢ်အုၣ်တၢ်ဂၤဒ်ဒီး တၢ်အုၣ်တၢ်ဂၤန့ၣ်အိၣ်ဒၣ် ကဆှၢနၤဆူတၢ်ဟးဂူာ်ဟးဂီၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ဘူလိၣ်လီၤပှီၢ် ယွၤမၤစၢၤ revenge ဝဲယွၤမၤစၢၤ, စံၣ်တဲၤယွၤမၤဘူလိၣ်အၢ, နကဘၣ်စံၣ်တဲၤ ကစၢ်ယွၤအတၢ်မၤတၢ်လၢဘၤဘူလိၣ်န့ၣ် အၢဝဲသီဝဲဒၣ်အံၤန့ၣ်လီၤ. အဝဲ vengeance, vengeance ကစၢ်ယွၤမၤဆၢက့ၤတၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤ 14 န့ၣ်လီၤ. အဖိမုၣ်ဖဲအဆၢဖိ 1 ဒ်ဒီးဖးဝံၤန့ၣ်လီၤ. ယကဒုးဟဲထီၣ်ကလံၤမၤဟးဂီၤအီၤ. အဆၢဖိ 2 န့ၣ် ယကမၢလီၤပှၤဂုၤတၢ်ဖျိတၢ်ဆူဘၤဘူလိၣ်, ဒီးကဂုာ်ဃာ်အီၤ, ဒီးမၤအိၣ်ကလီအကီၢ်လီၤ. အဂ့ၢ်ဒ်အံၤ, လၢတၢ်ကိၢ်တၢ်ဂီၤအမုၢ်နံၤန့ၣ် ကအိၣ်ဝးတရံးထီဒါအီၤလီၤ. အဆၢဖိ 3 န့ၣ် မ်ပှၤခးတၢ်ဖိသူၣ်ချံၣ်ထီဒါ, အဆၢဖိ 4 န့ၣ်စံးဝဲဒၣ်, ဒီးပှၤဘၣ်တၢ်မၤသံအီၤကလီၤဃံၤလၢပှၤက့စ့ၣ်ဖိအကီၢ်ပူၤ. အဆၢဖိ 5 န့ၣ် အဂ့ၢ်ဒ်အံၤ, တၢ်တပာ်ဘၣ်အံၣ်စရ့လးလၢပှၤမုၣ်ကမဲ, ဒီးယူဒၤအကစၢ် တၢ်သုးမုၢ်ဂီၢ်မုၢ်ယွၤတပာ်ဘၣ်အီၤလၢပှၤကမဲဘၣ်. အခီပညီန့ၣ်န့ၣ် တၢ်လၢယွၤအပှၤဃုထၢဖိန့ၣ် ယွၤတပာ်လၢအဂံၢ်စၢ်ဘါစၢ်မုၣ်ကမဲဘၣ်. အဆၢဖိ 6 န့ၣ် ဃ့ၢ်ထီၣ်ကွံာ်လၢဘၤဘူလိၣ်သးကံၢ်ပူၤဒီး မၤပူၤမၤဖျဲးတဂၤအသးသမူဒၣ်ဝဲ တဂၤအသးသမူဒၣ်ဝဲတက့ၢ်. ဘၣ်တၢ်ဒိးတၢၢ်ကွံာ်အီၤလၢအဲၤကူပတူးတၢ်ဒဲးဘးပူၤတဂ့ၤ. အဂ့ၢ်ဒ်အံၤ, အဝဲအံၤမ့ၢ်ယွၤမၤဆၢတၢ်အၢလီၤ. အဃိသတးန့ၣ် အဝဲသ့ၣ်မၤတၢ်အၢလၢကစၢ်ယွၤအဃိသတးန့ၣ်ဒီး ကစၢ်ယွၤမၤဆၢက့ၤတၢ်အၢလီၤ. အဆၢဖိ 7 န့ၣ်န့ၣ် ဘၤဘူလိၣ်မ့ၢ်လီခီထူလၢယွၤအစုပူၤလၢအဒုးအီမူပှၤဟီၣ်ခိၣ်ဖိခဲလၢာ်လီၤ. အဆၢဖိ 8 န့ၣ် ဘၤဘူလိၣ်လီၤပှီၢ်သတူၢ်ကလာ်လီၤ. အဆၢဖိ 9 န့ၣ် ပဘီဘၤဘူလိၣ်အတၢ်ဆါတဘၣ်, ပကူစါအီၤကျဲတအိၣ်နီၤ, ပကူစါအီၤတန့ၢ်. အဆၢဖိ 10 န့ၣ်န့ၣ် ယွၤဒုးဟဲထီၣ် ပတၢ်တီတၢ်လိၤ ဟဲစံၣ်ညီၣ် ဟဲစံၣ်တဲၤတဲသကိး ယွၤပကစၢ်အတၢ်, အဃိသတးန့ၣ် ယွၤမၤတၢ်တီတၢ်လိၤန့ၣ် ပကဘၣ်စံၣ်ညီၣ်က့ၤအီၤန့ၣ်လီၤ. စံၣ်တဲၤယွၤမၤဘူလိၣ်အၢအံၤန့ၣ်လီၤ. အဆၢဖိ 11 န့ၣ်န့ၣ် ကျ့ကစှၤပျၢ်ကနၣ် မၤပှဲၤကတီၤတက့ၢ်. အဆၢဖိ 15 န့ၣ် ပာ်သုသလၣ်လၢဘၤဘူလိၣ်အခိၣ်ဒူအဖီခိၣ်, မၤဆူၣ်ထီၣ်ပှၤပၢတၢ်ဖိအကတီၢ်. အဆၢဖိ 13 န့ၣ်န့ၣ် တၢ်လၢအိၣ်ဝဲဆိးလၢထံဒိၣ်အနံၤ, အဆၢဖိ 14 အံၤန့ၣ်န့ၣ် ယွၤအတၢ်သုးမုၢ်အဂီၢ် ကစၢ်ဆိၣ်တၢ်လၢကစၢ်ဒၣ်ဝဲအမဲာ်ညါဒီးစံးဝဲဒၣ်, မ့ၢ်မး ယကမၤပှဲၤနၤဒီးပှၤကညီဒ်ဒွဲၣ်ဃ့လ့ၣ်အသိးန့ၣ်, ဒီးကကိးထီၣ်တၢ်ဒုးဟူ တၢ်ဒုးသုး ကိးပသူထီဒါနၤလီၤ. အခီပညီန့ၣ်န့ၣ် အဒုၣ်အဒါအါဂၤဒ်ဒွဲၣ်တြၤအသိးန့ၣ် အဝဲကဟဲမၤဟးဂီၤ အခီပညီန့ၣ် ဘၤဘူလိၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် မ့ၢ်ဝဲဒၣ် မူဟီၣ်ဘူလိၣ်ယွၤပာ်လီၤ. အခီပညီ မူခိၣ်မ့ၢ်ဟီၣ်ခိၣ်မ့ၢ် ဘၤဘူလိၣ်မ့ၢ်ဂ့ၤန့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤပာ်လီၤအီၤလီၤ. ဒ်ယွၤသးအသိး ယွၤပၢအီၤန့ၣ်လီၤ. အခီပညီ ဒ်ကစၢ်ယွၤအသးအသိးန့ၣ်ဒီး ယွၤကပၢ ယွၤကဆှၢ ယွၤကစံၣ်ညီၣ်ဒ်မူခိၣ် အိၣ်ဒီးအကတီၢ်လၢတၢ်ဂိၢ်ကတီၢ် တၢ်စူၤကတီၢ် လီသီၣ်ကတီၢ် ကလံၤဟဲကတီၢ်အသိးန့ၣ်ဒီး ကစၢ်ယွၤပၢဆှၢဆူတၢ်ဘၣ်တ့အသိးန့ၣ်ဒီး ဘၤဘူလိၣ်စ့ၢ်ကီးန့ၣ် မ့ၢ်ဒၣ်တၢ်လၢကစၢ်ယွၤပာ်လီၤအဃိသတးန့ၣ်ဒီး မ့ၢ်တတီဒီးကစၢ်ယွၤ မ့ၢ်တသ့ၣ်ညါကစၢ်ယွၤအဃိသတးန့ၣ်ဒီး အဝဲန့ၣ်ကစၢ်ယွၤကစံၣ်ညီၣ်လၢကစၢ်ယွၤအစိကမီၤအပူၤန့ၣ်လီၤ. အဝဲ 15 ပတုၤလၢ 33 လီၤ. အဝဲပာ်ဖျါထီၣ်ဝဲဒၣ်လၢ God's sovereignty ကစၢ်ယွၤန့ၣ်ပၢဘၣ်တၢ်ခဲလၢာ်ခဲဆ့လီၤ. နစိနကမီၤအိၣ်အဃိသတး တမ့ၢ်နပၢဘၣ်တၢ်ဘၣ်. အခီပညီန့ၣ်န့ၣ် ပှၤလၢအစိကမီၤဒိၣ်န့ၢ်နၤ ကစၢ်ယွၤန့ၣ်အိၣ်ဝဲဒၣ်အံၤန့ၣ်လီၤ. အဆၢဖိ 15 ပတုၤလၢအဆၢဖိ 33 န့ၣ်လီၤ. ပကဖးဒၣ်တနီတဝၢ်န့ၣ်လီၤ. တ့လီၤဟီၣ်ခိၣ်လၢစိကမီၤ မၤကျၢၤလၢၢ်ခိၣ်လၢတၢ်ကူၣ်သ့, အဝဲကစၢ်ယွၤန့ၣ်အိၣ်ဒီးအစိကမီၤခဲလၢာ်လီၤ. အဆၢဖိ 16 န့ၣ် တုၤကလုၢ်သီၣ်ဒီးထံဂီၢ်မုၢ် အိၣ်ဝဲလၢမူကပိာ်လိၤ, ထံအိၣ်လၢမူကပိာ်လိၤန့ၣ် အဝဲန့ၣ်လီသီၣ်လီသဲဒီး အဝဲန့ၣ်လီၤ. တ့လီဝၤဒံး ဒ်ဟဲစိာ်ကလံၤ ဆူတၢ်ပာ်ဖှိၣ်အလီၢ်ပူၤလီၤ. တသ့ၣ်ညါဘၣ်တၢ်ဘၣ်ပှၤကညီဖိခဲလၢာ်, ဘၣ်ဆၣ်န့ၣ် ပှၤကညီတသ့ၣ်ညါက့ၤ ကစၢ်ယွၤအဘျုးအဖှိၣ်ဘၣ်. ကစၢ်ယွၤစိာ်ပှၤကညီခဲလၢာ်လီၤဂာ်ဆၣ်ဖိကီၢ်ဖိလီၤ. ကယဲၢ်ပှၤသိတၢ်အဂီၢ်ခဲလၢာ်အဂီၢ်န့ၣ် မဲာ်ဆှးလီၤ. အဂ့ၢ်ဒ်အံၤ, အတၢ်ဂီၤသိအသး မ့ၢ်တၢ်ကဘျံးကဘျၣ်ဒီး အသါတအိၣ်ဘၣ်လၢအပူၤဘၣ်, မ့ၢ်ဝဲလၢတၢ်ကလီကလီအဂီၢ်န့ၣ် ပှၤတဘါကစၢ်ယွၤ, ပှၤဘါဒၣ်တၢ်ဂီၤသိအသးတတၢ်အံၤ မ့ၢ်တၢ်ကလီကလီလီၤ. ဒီးအဆၢဖိ 19 န့ၣ် စီၤယၤကိာ်အဂီၢ်န့ၣ် တလီၤဂာ်ဘၣ်. အခီပညီန့ၣ် ကစၢ်ယွၤ စီၤယၤကိာ်အယွၤတခီဒီး ဘၤဘူလိၣ်အယွၤန့ၣ် တဒ်သိးလိာ်အသးဘၣ်. မ့ၢ်တၢ်တ့လီၤတၢ်ခဲလၢာ်ဒီးအံၣ်စရ့လးတၢ်န့ၢ်အသါအနီၣ်ထိၣ်လီၤ. တၢ်သုးမုၢ်ဂီၢ်မုၢ်အယွၤမ့ၢ်အမံၤလီၤ. နမ့ၢ်တ့ ယဒုးတၢ်အခံးခူၣ်, အခီပညီ ဘၤဘူလိၣ်န့ၣ်မ့ၢ်ဝဲဒၣ် ယွၤဒုးတၢ်အခံးခူၣ်, ယွၤအလီခီလၢအဒုးအီမူပှၤခဲလၢာ်န့ၣ်လီၤ. အဆၢဖိ 25 န့ၣ်န့ၣ် ဒီးယကမၤကၢ်လီၤကသ့ၣ် ဒီးပှၤကဒိးကသ့ၣ်လၢနၤ, အဆၢဖိ 25 န့ၣ်န့ၣ်, ဒီးယကမၤကၢ်လီၤပှၤဖိသၣ်ခွါဒီးပှၤပိာ်မုၣ်လၢနၤ, အဆၢဖိ 23 န့ၣ်, ဒီးယကမၤကၢ်လီၤပှၤကွၢ်သိဒီးသိတဖုလၢနၤ, ဒီးယကမၤကၢ်လီၤပှၤဟီၣ်ခိၣ်ဖိ ဒီးအဂီၤဖံးတဆိလၢနၤ, အဆၢဖိ 24 န့ၣ်, ဒီးယကဟ့ၣ်ကၣ်တၢ်လၢဘၤဘူလိၣ်လၢပှၤက့စ့ၣ်ဖိ, အဆၢဖိ 25 န့ၣ်န့ၣ်, ယွၤစံးဝဲဒၣ်, ကွၢ်ကွၢ်, ယထီဒါနၤကစၢၢ်လၢအမၤဟးဂီၤတၢ်လၢအမၤဟးဂီၤဟီၣ်ခိၣ်, ဒီးမဲာ်ညါနၤဧၢ, ယကယူာ်ထီၣ်ယစုလၢနဖီခိၣ်ဒီးတလ့ၢ်လီၤနၤလၢလၢၢ်ဧိၤလ့ဧိၤဖီခိၣ်ဒီး ယကမၤနၤလၢကစၢၢ်မ့ၣ်အူအီၣ်ကွံာ်လီၤ. အဃိသတးန့ၣ် အဝဲယဲန့ၣ်န့ၣ်ဒီး မ့ၢ်ဒၣ်ကစၢ်ယွၤကမၤနၢၤကွံာ်ပှၤဘၤဘူလိၣ်လီၤ. အဆၢဖိ 26 န့ၣ်, ဒီးလၢၢ်တဖျၢၣ်လၢအသနၢၣ်အဂီၢ်မ့ၢ်ဂ့ၤ, လၢၢ်လၢတၢ်အခီၣ်ထံးမဲာ် ပှၤတဟံးန့ၢ်ဘၣ်နီလၢနၤဘၣ်. 27, ပာ်ထီၣ်သုသးသလၣ်ထီၣ်ထံကီၢ်အပူၤ, အူထီၣ်ကွဲၤလၢပှၤကလုာ်တဖၣ်အကျါ, 28 န့ၣ်, ထိၣ်ဂဲၤပှၤထီဒါပှၤကလုာ်တဖၣ်, မၤဒဲအစီၤပၤပဒိၣ်ဖးဒိၣ်ဒီးပဒိၣ်တဖၣ်, အဝဲမၤဒဲပၤရၤယဲန့ၣ်လီၤ. အဝဲကဟဲမၤဟးဂီၤ. 29 န့ၣ်, ဒီးဟီၣ်ခိၣ်ကဟူးဝးဒီးကဟူးဝးဆှဲးဆှဲးလီၤ. အဂ့ၢ်ဒ်အံၤ, ယွၤအတၢ်ကူၣ်ထီၣ်ထီဒါဘၤဘူလိၣ်န့ၣ် ကမၤအသးလၢအမၤသယုၢ်ဘၤဘူလိၣ်ဒီးပှၤတအိၣ်တဆိးဘၣ်လၢအပူၤဘၣ်. အဝဲန့ၣ်ပတုၤလၢအဆၢဖိ 33 န့ၣ်လီၤ. အဆၢဖိ 33 န့ၣ်, အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်ယွၤအံၣ်စရ့လးကစၢ် စံးဒ်အံၤ, ဘၤဘူလိၣ်အဖိမုၣ်မၤသးဒ်တၢ်ယီၢ်ဘုအလီၢ်, ဖဲတၢ်ယီၢ်လီၤအီၤအိၣ်ဒံးတစိၢ်ဖိ, ဒီးတၢ်ကူးဘုအကတီၢ်ကဘၣ် လၢအဂီၢ်လီၤ. အခီပညီန့ၣ် တၢ်ကယီၢ်တံၢ်အီၤ, တၢ်ယီၢ်တံၢ်မံဝဲဒီးတၢ်ကကူးက့ၤအီၤ, အခီပညီန့ၣ် အခီပညီကလီၤဘျၢဝဲဒၣ်လၢ အခီပညီန့ၣ် တၢ်မၤနးမၤဖှီၣ်တၢ်အၢမၤသီအပူၤန့ၣ်လီၤ. အဝဲတၢ်မၤလိခံလီၤ. တၢ်မၤလိသၢမံၤတမံၤ လိၣ်ကီၢ်မၤလၢာ် ဒီးမၤအၢဘူလိာ် ယွၤစံၣ်ညီၣ်လီၤဘျၢအံၤန့ၣ်လီၤ. အဝဲန့ၣ် revenge, vengeance အိၣ်ဒီးအ revenge လံာ်စီဆှံန့ၣ်တဲဒ်န့ၣ်လီၤ. ပှၤ commentary န့ၣ် လိၣ်ကီၢ်မၤလၢာ်ဒီးမၤအၢဘူလိာ် ယွၤစံၣ်ညီၣ်လီၤဘျၢအံၤန့ၣ်လီၤ. အဝဲဆၢဖိ 34 ပတုၤလၢ 44 လီၤ. ဘၤဘူလိၣ်စီၤပၤနဘူၤခၣ်နံစၢ်န့ၣ် အီၣ်ကွံာ်ယၤလံ, မၤလၢာ်ယၤလံ, ပာ်ယၤလၢလီခီကလီလံ, ယူၢ်လီၤကွံာ်ယၤဒ်ပယိၤအသိးလံ, အီၣ်ဘျဲအီၣ်ကွံာ်ယတၢ်အီၣ်ဝံၣ်လံ, ဟီထီၣ်ကွံာ်ယၤလံ. ပှၤစံယိၣ်ဖိကစံး, တၢ်မၤဆူၣ်ယၤလၢယဖံးယညၣ်ဒီးမ်အဘၣ်ဘၤဘူလိၣ်တက့ၢ်. ယရူၤၡလ့ၣ်ကစံး, မ်အသွံၣ်ဘၣ်ပှၤက့စ့ၣ်ဖိအလိၤတက့ၢ်. မၤသးဒ်န့ၣ်ဒီး ယွၤကစံး, ကွၢ်ကွၢ်, ယကလိၣ်နကီၢ် ဒီးမၤဘၣ်တၢ်အၢလၢနဂီၢ်, ဒီးယကမၤလီၤသံကွံာ်ပီၣ်လဲၣ်, ဒီးယကမၤလၢာ်ကွံာ်ထံထီၣ်ပၢၢ်လီၤ. ဘၤဘူလိၣ်ကကဲထီၣ်တၢ်ပူတဖၣ်ဒီးထွံၣ်ဟီၣ်ခိၣ်ကိၣ်အလီၢ်, ဒီးတၢ်ကမၢကမၣ်အလီၢ်, ဒီးတၢ်ဒုၣ်ဒွဲၣ်အလီၢ်, ဒီးပှၤတအိၣ်တဆိးဘၣ်လၢအပူၤနီတဂၤဘၣ်. သီထီၣ်ရူၢ်ရူၢ်တပူၤဃီဒ်ခ့ယုၢ်အသိး, ကိးပသူထီၣ်ဒ်ခ့ယုၢ်အသိးန့ၣ်လီၤ. လၢအသွံၣ်ပိၢ်အသးဝးန့ၣ် ကပာ်တၢ်အီ, ဒီးယကဒုးအီမူအီၤလၢတၢ်သူၣ်ဖှံသးညီ, ဒီးမံလီၤလီၤထူလီၤယိာ်တဖုသံနီၣ်ထီၣ်ဘၣ်. ယွၤစံးဝဲဒၣ်, ယကဒုးဟဲသိဖိဆူတၢ်မၤသံအသိးန့ၣ် ဒ်သိဖါမဲာ်တဲးလဲးဖါအသိးန့ၣ်လီၤ. အဆၢဖိ 41 တၢ်မၤန့ၢ်ၡံၡး, ၡံၡးန့ၣ်ဘၤဘူလိၣ်လီၤ. ဒ်လဲၣ်, ဒီးတၢ်ဖၣ်န့ၢ်ဟီၣ်ခိၣ်ဒီဘ့ၣ်ညါအတၢ်စံးထီၣ်ပတြၢၤဒ်လဲၣ်, ဘၤဘူလိၣ်ကဲထီၣ်တၢ်ကမၢကမၣ်အလီၢ်လၢပှၤကလုာ်တဖၣ်အကျါဒ်လဲၣ်, ပီၣ်လဲၣ်ဟဲထီၣ်ဘၤဘူလိၣ်, လီၤဘျၢဝဲလၢ လပီဂီၢ်မုၢ်အကျါန့ၣ်လီၤ. အဃိသတးန့ၣ် ဘၤဘူလိၣ်န့ၣ် ကလီၤဘျၢဝဲလီၤ. အဆၢဖိ 44 န့ၣ် ဒီးယကိာ်သကိးဘ့လး, အဝဲန့ၣ် god of Marduk လီၤ. အဝဲကလံၤ, ဒီးအဝဲန့ၣ်ကလံၤကူဒီးကလံၤကထီဒါအီၤလီၤ. ဘၤဘူလိၣ်အပူၤ, ယကိာ်သကိးဘ့လးလၢဘၤဘူလိၣ်အပူၤ, ဒီးယကထုးထီၣ်အီၤလၢအကိာ်ပူၤ လၢအယူၢ်လီၤဝဲလီၤ. ဒီးပှၤကလုာ်တဖၣ်ကအိၣ်ဖှိၣ်လၢဘၣ်ဆူအိၣ်ဘၣ်, ဘၤဘူလိၣ်အခိၣ်ဒူကလီၤပှီၢ်ဝဲလီၤ. အဝဲန့ၣ်မ့ၢ်တၢ်မၤလိ သၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ဘူလိၣ်တၢ်အၢ ဟဲထီဒါဂီၢ်မုၢ်အသုတလီၤဘှါအံၤန့ၣ်လီၤ. အခီပညီန့ၣ်န့ၣ် ပှၤလၢအထီဒါဘၤဘူလိၣ်န့ၣ်န့ၣ် ပှၤဂီၢ်မုၢ်ဆၢန့ၣ် မ်အသုတလီၤဘှါတဂ့ၤ. အဆၢဖိ 46, 46 ပ 46 န့ၣ်လီၤ. ယပှၤသုးဖိသ့ၣ်ဧၢ, ဟးထီၣ်ကွံာ်လၢအကျါ, မၤပူၤဖျဲးတဂၤအသးဒၣ်ဝဲ, တဂၤအသးဒၣ်ဝဲလၢယွၤအသးကဲထီၣ်အဃိန့ၣ်တက့ၢ်. ဒီးမ်သုသးအသုတလီၤဘှါတဂ့ၤ, ဒီးသုတဘၣ်ယိၣ်တၢ်လၢအတၢ်ကစီၣ်လၢအဟူထီၣ်ဝဲလၢကီၢ်ပူၤအဃိန့ၣ်တဂ့ၤ. အဂ့ၢ်ဒ်အံၤ, အတၢ်ကစီၣ်ကဟဲဝဲ, ဒီးခဲကိာ်တနံၤတၢ်ကစီၣ်ကဟဲဝဲတမံၤဒၣ်. မုၢ်မဆါတနံၤအတၢ်ကစီၣ်ယဲန့ၣ် ဟဲတနံၤတမျိုး တနံၤတမျိုး အမျိုးမျိုးလီၤနီၤ. ဘၣ်ဆၣ်က့န့ၣ် ပသးသုတလီၤဘှါတဂ့ၤဒီး ခဲကိာ်တနံၤအကစီၣ်ကဟဲတမံၤတၢ်, ဒီးတၢ်မၤန့ၢ်ဆူၣ်ကအိၣ်ဝဲလၢကီၢ်ပူၤ, ပဒိၣ်ဖးဒိၣ်ထီဒါပဒိၣ်ဖးဒိၣ်လီၤ. မၤသးဒ်န့ၣ်ဒီးကွၢ်ကွၢ်, မုၢ်နံၤတဖၣ်ကဟဲဝဲလၢယကိာ်သကိးဘၤဘူလိၣ်အတၢ်ဂီၤတၢ်ဖီၣ်ဒီးအပှၤကီၢ်ဖိခဲလၢာ်ကမဲာ်ဆှး ဒီးအဝဲဆၢန့ၣ်ဒီး အဆၢဖိ 48 န့ၣ်န့ၣ် တနံၤတစု မူခိၣ်ဒီးဟီၣ်ခိၣ်ဒီးကယဲၢ်တၢ်အိၣ်လၢအပူၤခဲလၢာ်သ့ၣ်န့ၣ် ကသးခုလၢဘၤဘူလိၣ်အလိၤ. အဂ့ၢ်ဒ်အံၤ, မၤဟးဂီၤ ပှၤမၤဟးဂီၤတၢ်တဖၣ်န့ၣ် ဟဲထီဒါလၢကလံၤစိးန့ၣ်လီၤ. ခီဖျိန့ၣ် အဝဲအါၡူၢ်ဘီမုၢ် ကဟဲဒီးထီဒါဒီးပှၤဂီၢ်မုၢ်ဆၢန့ၣ် ကသးခုဝဲဒၣ်အံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤန့ၣ်န့ၣ် မ့ၢ်ထီၣ်ဘးမူခိၣ်ဘၣ်ဆၣ် ဘူလိၣ်ကဟးဂီၤသပှၢ်, တၢ်လၢဘၤဘူလိၣ်န့ၣ်န့ၣ် အခီပညီန့ၣ် မ့ၢ်ထီၣ်ဘးမူခိၣ်ဘၣ်ဆၣ်သနာ်က့န့ၣ် ကဟးဂီၤအစိကမီၤ အလၤကပီၤ တၢ်ထူးတၢ်တီၤ အဘီအမုၢ် မ့ၢ်ထီၣ်ဘးမူခိၣ်ဘၣ်ဆၣ် ကဟးဂီၤဝဲသပှၢ်လီၤ. 49 ပတုၤလၢ 58 လီၤ. ပှၤလၢအဘၣ်တၢ်မၤသံအီၤလၢအံၣ်စရ့လးအကျါသ့ၣ်ဧၢ, ဘၤဘူလိၣ်ကလီၤဃံၤစ့ၢ်ကီး, ပှၤလၢအဘၣ်တၢ်မၤသံအီၤလၢဟီၣ်ခိၣ်ဒီဘ့ၣ်ညါသ့ၣ်ဧၢ, ပှၤလၢဘၤဘူလိၣ်ကလီၤဃံၤဝဲလီၤ. ပှၤလၢအပူၤဖျဲးလၢနးသ့ၣ်ဧၢ, ဟးထီၣ်တက့ၢ်, အိၣ်ကတီၢ်တဂ့ၤ, သ့ၣ်နီၣ်ထီၣ်က့ၤ, ယွၤအိၣ်လၢအယံၤ ဒီးဒုးအိၣ်ထီၣ်ယရူၤၡလ့ၣ်လၢသုသးကံၢ်ပူၤတက့ၢ်. ဒီးအဝဲအံၤန့ၣ်န့ၣ် အဆၢဖိ 53 န့ၣ်လီၤ. ဘၤဘူလိၣ်မ့ၢ်ထီၣ်ဘးမူခိၣ်, ဒီးမၤဆူၣ်ထီၣ်အဂံၢ်အဘါအလီၢ် ထီၣ်ဘး ထီၣ်ထီဘၣ်ဆၣ်, ပှၤမၤဟးဂီၤတၢ်တဖၣ်ကဟဲထီဒါအီၤလၢယၤလီၤ. ယွၤစံးဝဲဒၣ်, ကနၣ်တက့ၢ်. တၢ်သီၣ်လၢဘၤဘူလိၣ်, ဒီးတၢ်မၤဟးဂီၤဖးဒိၣ်အသီၣ်ဒီးပှၤက့ၤစ့ၣ်ဖိအကီၢ်ပူၤဟူထီၣ်လံ. အဂ့ၢ်ဒ်အံၤ, ယွၤမၤဟးဂီၤဘၤဘူလိၣ်, ဒီးမၤဘီၣ်အသီၣ်တဖၣ်, ဒီးအလီၢ်ပီတဖၣ်ဟးထီၣ်လၢယွၤ ဟးထီၣ်သွးသွး ဒ်ထံဖးဒိၣ်အသိးန့ၣ်, အတၢထီၣ်တၢလီၤအသီၣ်နၢ်ဟူဝဲလီၤ. အခီပညီန့ၣ် တၢ်ဝဲန့ၣ် ကစၢ်ယွၤကမၤဟးဂီၤ 58 န့ၣ်န့ၣ်, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဘၤဘူလိၣ်အခိၣ်ဒူဖးလဲၢ်ကလီၤပှီၢ်လၢာ်လ့ၤတက့ၢ်. ဒီးမ့ၣ်အူကအီၣ်တြဲၤဖးထီလီၤ, ဒီးပှၤဂီၢ်မုၢ်ကမၤတၢ်လၢတၢ်ကလီအဂီၢ်, ဒီးပှၤကလုာ်တဖၣ် ကမၤဘှံးတ့ၢ်အသးလၢမ့ၣ်အူအဂီၢ်လီၤ. အခီပညီတၢ်လၢနမၤယဲန့ၣ်န့ၣ် အိၣ်ဒၣ်နမၤဘှံးနသး နမၤကလီကလီနသးလၢခံန့ၣ် အိၣ်ဒၣ်တၢ်ဒုးတၢ်ယၤယဲန့ၣ်ဒီး မ့ၣ်အူအီၣ်ကွံာ်ဒီးခဲလၢာ်ခဲဆ့န့ၣ် ဟးဂီၤကွံာ်လီၤ. အဝဲန့ၣ်မ့ၢ်တၢ်မၤလိယဲၢ်မံၤတမံၤလီၤ. တၢ်မၤလိဃုမံၤတမံၤဒီးအကတၢၢ်တမံၤအံၤန့ၣ်မ့ၢ်ဝဲဒၣ် ဝံကွဲးဘၤဘူလိၣ်, ဘူလိၣ်ကဟးဂီၤ, တၢ်လၢဝံကွဲးဝဲဒၣ်, အဝဲအံၤန့ၣ်န့ၣ် ဘၤဘူလိၣ်ကဟးဂီၤဒီး လၢခံန့ၣ် အတၢ်ကွဲးဝဲန့ၣ် ဘၣ်ဆၢတကးလၢာ်ဒီးဘၣ်တ့ၢ်လီၤဝဲဒၣ် လၢထံကျိပူၤဒီး အဝဲန့ၣ်လီၤဘျၢ, ဝံကွဲးဘူလိၣ်ကဟးဂီၤ လီၤဘျၢတၢ်အၢ ဟဲဘၣ်အီၤအံၤန့ၣ်လီၤ. အဝဲအံၤန့ၣ် အဆၢဖိ 59 ပလၢ 64 လီၤ. တၢ်ကတိၤလၢဝံယံးရမံယၤမၤလိာ်စီၤစရါယၤ, စီၤနရံယၤအဖိခွါ, စီၤမၤၡေယၤအဖိခွါ, ဖဲအလဲၤတၢ်ဒီးစီၤယူဒၤအစီၤပၤ စီၤစကံကယၤ ဘၤဘူလိၣ်လၢအကဲထီၣ်စီၤပၤပှဲၤထီၣ် 4 နံၣ်တနံၣ်န့ၣ်လီၤ. စီၤစရါယၤ မ့ၢ်ပဒိၣ်ဖးဒိၣ်အဝဲန့ၣ် ပှၤလၢအကွဲးလံာ်စီၤဘၤရူး, ဝံယံးရမံယၤအပှၤကွဲးလံာ်စီၤဘၤရူး အတခွါအီၤလီၤ, အဒီပုၢ်ဝဲၢ်နီၤ. အဃိသတးန့ၣ်န့ၣ်ဒီး အဝဲဒၣ်န့ၣ်န့ၣ် လဲၤသကိးတၢ်, ဒီးစီၤယံးရမံယၤကွဲးလၢလံာ်ပူၤ ကယဲၢ်တၢ်လၢအဟဲဘၣ်လၢဘၤဘူလိၣ်, ကယဲၢ်တၢ်ကတိၤခဲလၢာ်န့ၣ် ဝဲကသးလၢဘၤဘူလိၣ်အဂ့ၢ်လီၤ. ဝံယံးရမံယၤစံးဘၣ်စီၤစရါယၤ, တုၤနတုၤလၢဘၤဘူလိၣ်ဒီးနထံၣ်ဘၣ်တၢ်ဒီး ဖးတၢ်ကတိၤအံၤခဲလၢာ်, တၢ်လၢဝံကွဲးဆၢန့ၣ် နဘၣ်ဖးအီၤ, နဘၣ်စံးဘၣ် နဘၣ်စံးယွၤဧၢ, နကတိၤတၢ်ထီဒါတၢ်အလီၢ်အံၤလၢနကမၤဟးဂီၤအီၤလၢပှၤကညီမ့ၢ် ဆၣ်ဖိကီၢ်ဖိမ့ၢ်ဂ့ၤ ပှၤအိၣ်လီၤတဲာ်လၢအပူၤဘၣ်, ပှၤတအိၣ်လီၤတဲာ်လၢအပူၤဘၣ်, လၢကအိၣ်သယုၢ်လီၤထူလီၤယိာ်လီၤ. ဒီးတုၤဝံယံးရမံယၤတဲ နဖးအီၤမ့ၢ်ဝံၤဒီး တၢ်ကမၤအသးလၢနဘၣ်ဆှၢက့ၤလၢပတ့ၢ်လီၤကွံာ်အီၤဆူ ထံမိၢ်ပှၢ်ဖရၤသးအပူၤ, ဒီးနဘၣ်စံးဘၤဘူလိၣ် ကလီၤဒၣ်ဒ်အံၤအသိးဒီး တထီၣ်ဖီဘၣ်လၢတၢ်အၢ လၢယကဒုးဟဲဘၣ်အီၤန့ၣ်ဘၣ်, တၢ်ကဘှံးအသးလီၤ. တုၤဖဲအံၤမ့ၢ် စီၤယံးရမံယၤအတၢ်ကတိၤလီၤ. အဝဲအံၤန့ၣ်န့ၣ် မ့ၢ်ဝံယံးရမံယၤအတၢ်ကတိၤ လၢအကတိၤတၢ် လၢဘၣ်ဃးဒီးဘၤဘူလိၣ်အတၢ်ဟးဂီၤအဂ့ၢ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ပာ်ထီၣ်ထီပသးတန့ၢ်ပသးလၢ ပသန့ၤပသးလၢကလံၤဒီးကလံၤကမၤဟးဂီၤပှၤ, နဘါထီၣ်တၢ်အီၣ်တၢ်ဖီၣ်, တၢ်အီၣ်တၢ်ဖီၣ်ကမၤဟး, နဘါထီၣ်တၢ်ထုး ဘါထီၣ်ကစၢ်ယွၤဒီး ကစၢ်ယွၤကဆိၣ်ဂ့ၤနၤအံၤန့ၣ်လီၤ. ခွ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤ, ပသန့ၤပသးလၢနၤ, ပကွၢ်ထီၣ်တၢ်ဆူနအိၣ်လီၤဟီၣ်ခိၣ်, တၢ်အၢတၢ်သီအိၣ်က့ၤအဂီၢ်အကလုာ်ကလုာ်မျိုးမျိုးလီၤ. လၢတၢ်ကူၣ်တၢ်ဆးတၢ်ဖံးအီၣ်မၤအီၣ်, ဒီးလၢတၢ်ဘူၣ်တၢ်ဘါအပူၤ, ဒီးလၢတၢ်သန့ၤထီၣ်ပသးအပူၤ, တၢ်ပာ် တၢ်အီၣ်တၢ်အီသ့ၣ်တဖၣ်ခဲလၢာ်အပူၤဒီး တၢ်ဟးဂီၤအကျိၤအကျဲသ့ၣ်တဖၣ်အိၣ်ဝဲ, ဘၣ်ဆၣ်က့နကွၢ်ပှၤ နဆှၢပှၤ, ဒီးနလုၢ်အီၣ်လုၢ်အီပှၤ ဒ်သိတဖု ဒီးအပှၤကွၢ်သိလၢအဂ့ၤအံးထွဲကွၢ်ထွဲအသိးအဃိသတးဒီးတၢ်ဘျုးလီၤ. ဒီးကွၢ်လီၤက့ၤပထံပကီၢ်, ကွၢ်လီၤက့ၤပှၤကလုာ်, ကွၢ်လီၤက့ၤပထံဖိကီၢ်ဖိ, ကွၢ်လီၤက့ၤကလုာ်အဂုၤအဂၤသ့ၣ်တဖၣ်, ဒီးကွၢ်လီၤက့ၤစ့ၢ်ကီး ပှၤဖှီၣ်ဖိယာ်ဖိ, ပှၤဘၣ်ကီဘၣ်ခဲ, ပှၤဘၣ်ဆူးဘၣ်ဆါ, ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဒီးကစၢ်ဆိၣ်ဂ့ၤက့ၤ ထံဖိကီၢ်ဖိသ့ၣ်တဖၣ် ကနုာ်ပၢၢ်နၢ်ပှၤက့ၤတၢ်မ့ၢ်တၢ်တီ, ဒီးထံကီၢ်ခိၣ်နၢ်သ့ၣ်တဖၣ် ကသ့ၣ်ညါက့ၤတၢ်ဃူတၢ်ဖိးအကျဲ, ဒီးပှၤလၢအအဲၣ်ဒိးတၢ်အၢသ့ၣ်တဖၣ်ဒီး ကစၢ်ယွၤကစံၣ်ညီၣ်ဒီးကလီၤဘျၢက့ၤဝဲ, တစိၤဒၣ်အီၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတ တၢ်အဲၣ်ယပၢ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ ကဲက့ၤ